ဂီၤလၢအဂ့ၤ တမူတကိးတဘျီကဒီးနီၤ, ခဲခဲအံၤန့ၣ် ယဆၢထၢၣ်ဒီးသရၣ်ပကိးဝဲဒၣ်အမံၤလၢသရၣ်အဲၣ်ဂ့ၤနီၤ, သရၣ်အဲၣ်ဂ့ၤ, အဝဲဒၣ်ကဲပှၤဟ့ၣ်လီၤသးနီၤ, ဟဲမၤတၢ်သးခုကစီၣ်လၢသဝီဖဲအံၤ, ပကိးဝဲဒၣ်လၢသဝီထံကနဲထၣ်နီၤ, ဒီးလၢတၢ်လီၢ်ခံန့ၣ်နီၤ မ့ၢ်ဝဲဒၣ်သရိာ်, သရိာ်ဖိတဖျၢၣ်လၢ ပကတဲတ့ၢ်မးလၢအလီၢ်လံၤထီၣ်လံနီၤ, လၢအလီၢ်လံၤထီၣ်လံအဃိသတးဒီးန့ၣ် ယဟဲတဘျီညါအံၤန့ၣ်ဒီး ဘၣ်ဆၢဘၣ်တီၤ, တိၢ်ဖိဒီးယဟဲဟ့ၣ်နီၤလီၤပှၤဘျုးဒိၣ်ဘျုးသးနီၤ, ဒီးဖှီၣ်ဖးယာ်အံၤန့ၣ် သရၣ်မုၣ်နီၤ, သရၣ်မုၣ်န့ၣ်နမံၤဒ်လဲၣ်, ဆၢခုၣ်, သရၣ်မုၣ်ဆၢခုၣ် အံၤဂၤဟီမး ဖိသဒါနမံၤဒ်လဲၣ်န့ၣ် အဝဲဒၣ် တဘၣ်နီတမံၤဘၣ်နီၤ, ပဟဲထံၣ်လိာ်သးဒီးသရၣ်ဒူၣ်ဖိထၢဖိဖဲအံၤဒီး ယဆိကမိၣ်သးလၢတၢ်အိၣ်သးဒုး အိၣ်ဖဲဒုး အိၣ်ဖဲ ခီပညီအိၣ်ဖဲသ့တၢ်ဘၣ်တၢ်ယ့ၢ်လီၤနီၤ, တမ့ၢ်လၢအဆင်ပြေနီတမံၤဘၣ်နီၤ, တၢ်အိၣ်ဖှိၣ်ဖိခဲလၢာ်န့ၣ် တဲအိၣ်သၢဒၢးလီၤနီၤ, ဖဲ တၢ်အိၣ်ဖှိၣ်ဖိအိၣ်သၢဒၢး နဟဲမၤတၢ်ဖဲအံၤန့ၣ် တနံၣ်န့ၣ်လဲၣ်, 4 နံၣ်နီၤ, တခီလီၤလၢ 5 နံၣ်လီၤနီၤ, တၢ်ဃိသတးဒီးတၢ်လီၢ်ဖဲအံၤန့ၣ် ဒိဝါဝးဝးနီၤ, တၢ်အိၣ်သးဖဲအံၤန့ၣ် ဆိကမိၣ်သးလၢမ့ၢ်ပှၤလၢအဲၣ်တၢ်သးခုကစီၣ်ဘၣ်ဒီး ဟဲအိၣ်တမုာ်ဘၣ်တဲညီလိၤလိၤ, အိၣ်လၢပဟံၣ်ပဃီလၢတၢ်လီၢ်တၢ်ကျဲဘၣ်ဒီးအဆင်ပြေဒိၣ်ဒံး, ဒီးကျဲဒီးတၢ်ထီၣ်ကၠိလီၤညံၣ်နီၤ, အဃိန့ၣ်ဒီး ယဆိကမိၣ်သးလၢယဟဲတၢ်တဘျီညါအံၤဒီး အဝဲဒၣ်ယဟဲကၠီၤဃုာ်စ့ၢ်ကီးဒီး ရူပျဲၢ်တၢ်ဟ့ၣ်တခါစ့ၢ်ကီး, ဒီးပှၤလၢအမၤစၢၤနၤန့ၣ် တဂၤဃီဖဲအဝဲဒၣ် ပကိးဝဲဒၣ်မံၤလၢနီၢ်ဆၢချ့တီ, နီၢ်ဆၢချ့တီ ဒီးအဝၤပကိးဝဲဒၣ်လၢဖးထီ, အဝဲဒၣ် ဟ့ၣ်လီၤယၤတၢ်စံၣ်က့ၣ်ပူတခါ, တဲဝဲဒၣ်လၢနဟဲဟံးမၤစၢၤဝဲဒၣ်သရၣ်လၢ ပကတဲတ့ၢ်မးလၢအဟ့ၣ်လီၤအသး လၢမၤတၢ်လၢ တၢ်နးတၢ်ဖှီၣ်အလီၢ် အဃိသတးဒီး ယဆိကမိၣ်သးမ့ၢ်တဟ့ၣ်နၤဘၣ်ဒီးသူလီၤ, ကဘၣ်ဟ့ၣ်လီၤယဆိကမိၣ်ယါန့ၣ်မးနီၤ, ယကွၢ်တၢ်အိၣ်သးဒီး တဲတၢ်ဝံၤဘျီဒုးဘၣ်ဒီးဘၣ်ထုးထီၣ်စ့လီၤ. အဝဲဒၣ်မၢလီၤဃာ်ယၤန့ၣ် တဲဝဲဒၣ်စ့ခါန့ၣ် မ့ၢ်ဝဲဒၣ်သးတၢ်စံၣ်က့ၣ်ပူ လၢသးတီၤပာ်လၢသးကဟ့ၣ်လီၤ ပှၤမၤတၢ်သးခုကစီၣ် ပှၤလၢအဟ့ၣ်လီၤသးလၢကစၢၢ်ထံကလိကျါသ့ၣ်တဖၣ်, ခံ သၢ လွံၢ် ယဲၢ် လၢဟ့ၣ်လီၤသးလၢကစၢၢ်ထံကလိကျါသ့ၣ်တဖၣ်နီၤ, အဃိသတးဒီးန့ၣ်ဒီး အဝဲမၢလီၤဆှၢယခံတထံၣ်တဲဝဲဒၣ်လၢ စ့ခါအံၤန့ၣ် တဲဝဲဒၣ်တချုးသူဘၣ်န့ၣ် မ်နကဟ့ၣ်ဘၣ်ထုကဖၣ်တၢ်တထံၣ်အဃိတဲဝဲဒၣ်ကန့ၣ်မးနီၤ, အဃိသတးဒီးန့ၣ် ယဆိကမိၣ်သးလၢ အဝဲန့ၣ်နီၢ်ဆၢချ့တီ ဒ်သိးဒီးအဝဲဒၣ်မၢလီၤဃာ်ယၤအသိး စ့ 5 မၢ လၢသရၣ်တဂၤအဂီၢ် လၢပှၤလၢအဟ့ၣ်လီၤသး လၢကစၢၢ်ထံကလိကျါ ဒီးပှၤနီၢ်ဖှီၣ်နီၢ်နးသ့ၣ်တဖၣ်, အဃိသတးန့ၣ်ဒီး ယဆိကမိၣ်သးလၢကြၢးဘၣ်နကွၢ်ကတၢၢ်လီၤ, ကဟ့ၣ်လီၤညီလၢသရၣ်အဲၣ်ဂ့ၤအခံပူၤ ခါခါအံၤလီၤနီၤ, စ့ခါအံၤ အဃိသတးဒီးအဝဲန့ၣ် တဲဝဲတၢ်အုၣ်သးတထံၣ်အဃိ လၢပဟ့ၣ်လီၤဝံၤလံနီၤ, ကဲ အဲၣ်ဒိးကတိၤအါထီၣ်တၢ်မံၤမံၤယါဘၣ်ဃးဒီးတၢ်သူၣ်ထီၣ်ဘှီထီၣ်ဖဲဖဲအံၤ တဲဒီးသ့လဲၣ်, နာ်က့ အဲၣ်ဒိးတဲတၢ်အံၤတစဲးဖိမး, မ့ၢ်ဒၣ်ကစၢ်ယွၤဘျုးအဃိ တၢ်ဆိၣ်ဂ့ၤဘၣ်ယၤလီၤလီၤလးအဃိန့ၣ်ဒီး ယဟဲတုၤဘၣ်ဖဲအံၤ, ခီခီခါဒ်ယဟဲအိၣ်တမုာ်ဘၣ်မးနီၤ, နာ်က့ဒီးလၢ ဆိကမိၣ်လၢကစၢ်ယွၤအတၢ်ဖံးတၢ်မၤဒီးကစၢ်ယွၤအတၢ်အဲၣ်ဒီးတၢ်ဆိၣ်ဂ့ၤအဃိဒီး လၢလီၢ်ခံဒီးယအိၣ်န့ၢ်ဆိ, အိၣ်န့ၢ်ဆိယံာ်ဘျီဒီး ခဲအံၤဘျီဒီးအိၣ်မုာ်ထီၣ်လံ, နာ်က့ဆိကမိၣ်ဒီးကရူၢ်ကျဲးစၢးအိၣ်တုၤလၢအမုာ်နီၢ်ကီၢ်မး, မ့ၢ်, ဒီးဟဲအိၣ်လၢညါသရၣ်မုၣ်တအံၤဒံးဧါ, သရၣ်မုၣ်တဟဲပိာ် တဟဲပိာ်တဂ့ၤ, အိၣ်ဒၣ်လၢကၢ်လီၢ်လီၤ, ခဲဒၣ်လဲာ်ယဟဲအိၣ်တဂၤလီၤမး, နာ်က့ဘၣ်လၢခဲအိၣ်ဖျဲၣ်ဒီးယဟဲ မ့ၢ်ဟဲအိၣ်ဒီဒၢးဒ်ဆိကမိၣ်အိၣ်တသ့ဘၣ်မး, တညီဘၣ်တ ၢ်လီၢ်တအဲၣ်ညီတဒိၣ်ဘၣ်နီၤ, ဟဲအိၣ်တဂၤန့ၣ် ပီသ့မး, အဝဲန့ၣ်မ့ၢ်ဝဲဒၣ် ပသရၣ်နီၤ အတၢ်ပာ်ဖျါထီၣ်ဝဲဒၣ် မ့မ့ၢ်လၢတၢ်သူၣ်ထီၣ်လၢတၢ်လီၢ်ခံအီၤန့ၣ် အိၣ်ဒီးတၢ်တီၤပာ်လၢကသူၣ်ထီၣ်က့ၤနီၤ, ကဘှီထီၣ်က့ၤသရိာ်လၢအသီတဖျၢၣ်, ဖဲဖဲအံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ် မတၤဒ်လဲၣ်, တၢ်အိၣ်ဖှိၣ်တီၤပျၢ်ဒ့အတၢ်မၤလီၢ်, တမ့ၢ်တၢ်အိၣ်ဖှိၣ်အဒ့ဒံးဘၣ်နီၤ, တဲဝဲဒၣ်ကဲတၢ်အိၣ်ဖှိၣ်အတၢ်မၤလီၢ်သးလီၤ. အဃိသတးဒီးန့ၣ်ဒီး ပဆိကမိၣ်သးလၢအဝဲအံၤဒီးမ့ၢ်တၢ်လၢအဂ့ၤလီၤ. ယဲဒၣ်နာ်က့ယသးခုက့ၤတၢ်လီၢ်ဝဲ ယဟဲဘၣ်လၢညါဖးယံာ်လံ, ခါခါအံၤဒီးယဟဲဘၣ်ကဒီးတဘျီကဒီး, ကစၢ်ယွၤဘျုးဖှိၣ်လီၤ. ကဲ အဲၣ်ဒိးကတိၤစံးဘျုးစံးဖှိၣ်က့ၤနီၢ်ဆၢချ့တီတစဲးဖိဧါ. တၢ်ဘျုးဒိၣ်မးလီၤ နီၢ်သရၣ်မုၣ်, ပစံးဘျုးနၤလၢနသိၣ်သးအီၣ်ပှၤ, ခီဖျိလၢကစၢ်ယွၤတၢ်ဆိၣ်ဂ့ၤဘၣ်နၤအဃိဒီး နတၢ်ဆိၣ်ဂ့ၤအလီၢ်ခီန့ၣ် နဒုးဟ့ၣ်ခီဟ့ၣ်နီၤလီၤဆူပအိၣ်အဃိဒီး ပနာ်သပှၢ်ကတၢၢ်လၢ ကစၢ်ယွၤလၢအသ့တၢ်လၢာ်တဂၤ ကထံၣ်ကသ့ၣ်ညါနတၢ်လိၣ်ဘၣ်, ဒီးမ်ကမၤပှဲၤက့ၤနတၢ်ဆိၣ်ဂ့ၤအလီၢ်ခီ, နတၢ်ဆိၣ်ဂ့ၤလီၢ်ခီလၢ အပှဲၤဝဲအံၤန့ၣ် မ်ကပှဲၤလုာ်ဒိၣ်န့ၢ်ဒံးအလီၢ်, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ခွဲးလၢပှၤအါဂၤအဂီၢ်ဒီးဘျီခီ ပခရံာ်အဆၢမုၢ်လၢ်လၢ မ်နကမ့ၢ်ကစၢ်ယွၤအတၢ်ပီးတၢ်လီလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်, ဒီးနကအိၣ်ဂံၢ်ဘါအိၣ်ဆူၣ်အိၣ်ချ့, ဒီးမၤနၢၤအီၤကဲပူၤဒုၣ်ပူၤဒါ လၢပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤမ့ၢ်တၢ်ဆဲးလီၤဆၢမုၢ်လၢ်န့ၣ်လီၤ. အၤမ့ၣ်. တၢ်ဘျုး အဝဲန့ၣ်မ့ၢ်ဝဲဒၣ်ပသရၣ်အတၢ်ဆၢဂ့ၤဆၢဝါက့ၤဝဲဒၣ်နီၢ်ဆၢချ့တီ ဒီးကၠီဖးထီ လၢတၢ်မၤစၢၤတဘျီညါအံၤလီၤ. ပကမၤကတၢၢ်က့ၤတၢ်ကမူထဲအံၤလီၤ. တၢ်ဘျုးလီၤ.